ထွဲဒၣ်န့ၣ် ပကမၤလၢယမိၢ်ဒၣ်သလံနီၤအံၤ အူတကံအသီတဂၤ လၢန့ၣ် ပှၤမ့ၢ်တဘၣ်ဘၣ်ဒ်ပှဲၤတဂၤဘၣ်, ကဲဒိကွၢ်လၢကဲ, ဒီးချီပဘၣ်ယွၤဒံးအဃိန့ၣ် ပဘၣ်အီၣ်ဆိမးအဃိန့ၣ် ပဖီအူစၢၤသဲစၢၤ, ဒီးပဂၤလဲၤကဘျီ, အဝဲဂၤလီၤမၢ်လံ, ဘီဝါ, ဒီးယဒိၣ်ဒၣ်ဂ့ၤလီၤမ့ၢ်ကီးယၤ, ဒိၣ်သးတၢ်နံၤဒုး ဒီးထိမူဒီးထိညါ, ခဲမုၢ်ဆ့ၣ်ဒုးပှဲၤစံပှဲၤကီ တဂၤကျ့ဒီ, တဂၤလၢအမူအဒါလၢကျ့ဒီနီၤကျ့လၢကိးနီၤကိးလီၤ ကွၢ်လၢဘိၣ်ကဲသ့, ယမိၢ်အံၤအလံၤအါမး အလံၤအဲၣ်ဘၣ်အိၣ်အံၤ, လဲၤခးလံဘၣ်တချုးဘၣ်ဟဲကျ့ဒီ, လၢပကအီၣ်လီၤ, အူစၢၤသဲစၢၤဒံးအံၤ ခံခွါအံၤဒံး, တၢ်ဒိၣ်ဟဲ တၢ်ကျီ, ပှၤန့ၣ်ဒီးပှၤဒ်ဆူ ယမိၢ်အလံၤအိၣ်အံၤ ယမိၢ်, ပှၤအဲၣ်အီၤယမိၢ်အံၤ, ဒီးပဝဲဒၣ်ပကဲအလံၤ, ပထံၣ်ဘၣ်ယိၤ, ပထံၣ်ဘၣ်ယိၤပကိးလၢ တၢ်လံၤဖိလီၤ, တၢ်လံၤဖိလၢတၢ်လံၤခွါ အီၣ်မ့ၤဝံၤ အီၣ်မ့ၤတဝံၤအညီ, ပှၤကညီ တၢ်အိၣ်ဆူၣ်အိၣ်ချ့တဂ့ၤ, အံၤ ပှၤလီၤပျးလၢတကဲတကဲလီၤ ခဲမုၢ်ဆ့ၣ်မးပှဲၤစံပှဲၤကီလီၤ, စံယူၤ, ထံၣ်တက့ၢ်တၢ်လံ, တဂီၤအံၤ, အိၣ်ခံဂၤလၢတဂီၤအံၤ, တကိးတဖး retire ဂၤသ့ၣ်ညါ ဟါမၢ်လၢာ်လံ, လၢ အိၣ်ခံဂၤမ့ၢ် တဂၤလၢတၢ်မၤလီၤအံၤ, လၢဂၤထိညါရိ, လၢယမၤသးယမံဘၣ်လီၢ်ခံဖးဒိၣ်ဘျီဒီး ယကသူမ့ၢ်ဝံၤဒံးဘၣ်, ကးဆၢန့ၢ်မူသီသီလီၤ, လၢဂၤန့ၣ် ကသူဆ့, ပှၤဖီကသူဆ့အီၤဒ်ဟဲဒံးဘၣ်, ကိးမးဖီဖိန့ၣ်ဘၣ် ဘၣ်သံလိာ်အဖိလံ, အဝဲပျံၤဟုၣ်တၢ်လံ, ဟဲဟဲ တဲလိာ်ကွဲလီၤ ပှၤဖီဆၢညါ အဝဲမၤလီၤ, အဝဲတ့ၢ်အိၣ်န့ၣ်ဘၣ်ဒီးအလီၢ်ခံ, အမဲာ်ညါဒၣ်, ခံတနီၤ, ကိၣ်တနီၤမး, ဘၣ်တဲတဲဘၣ်မၤဘၣ်ဘၣ်, ဘၣ်ဃးလၢ monitor လၢဂီၤခီ, ဖဲအါတက့ၢ်ခံဂၤ, ဒိၣ်သးလၢခဲမုၢ်ဆ့ၣ်ကကနၤနၤလၢ, အခဲဆီ အလူလၢတခါန့ၣ် ထိညါရိ, ယၤထိညါရိ တၢ်ဘၣ်ဘျၣ်လီၤ, ဒ်ဘၣ်မၤလၢဒၣ်လံ, တၢ်ဒီးလၢပှဲၤလီၤ. နီၢ်နီၢ်ဝဲလီၤအဲၣ်ဒိးဒဲး, ဖီသူဆၢဂၤ ဖီတၢ်လိဒံးအံသၣ်ဘၣ်, ဒီးလၢအံသၣ်နီၢ်နီၢ်အါသုဒိၣ်ထီၣ်မး, ယဘၣ်လၢဖဲအံၤ ယမံကလါတီပာ်, နီၢ်ဟဲဒ်ဒ်, အီၣ်နီၢ်ဆူၣ်အီၤ နဟဲယံၤဝဲန့ၣ်, ယဲယီၤကရီလီၤကလုာ်, အီၣ်မ့ၢ်ဧါနီၤ, my lovely friend. အိၣ်လီၤ, လဲၤလီၤ သံလဲၤဘျီကဲ, တၢ်ဖျံ အီၣ်မ့ၢ်ဧါနီၤ. အီၣ်မ့ၢ်ဧါနီၤ သရၣ်မုၣ်နီၤ. Is the meat good? ဘဲဧါ, မ့ၢ်ဘဲလၢခံဆူညါတၢ်ဂီၤမ့ၢ်အါ, ယကထဲနမဲာ်တထံး, နီၢ်ဒဲးအမံၤကိးပူၤဧါ. ဘၣ်ဒိလၢတၢ်မုၢ်ကနီၤဂၤဒံး, ဟါလၢ ဘၣ်ဟ့ၣ်အီၤနမံၤဘၣ်, နကၠီတိၢ်ဃံလိာ်. လဲၤတၢ်မၤ လဲၤတၢ်မၤ နီၢ်မ့ၢ်ဟဲသးအါန့ၣ်နဒိးဃံဧါ. နဘၣ်ဝဲမံ, နဘၣ်ဝဲမံဃုာ်တၢ်ဝဲမၤဘျဲး, နီၢ်ဘဲဧါ. ပှၤမၤနၢၤဒံးဘၣ်ဟဲတၢ်လီၢ်ခံလီၤသးကညီၤ.